သိၣ်လိသးဒီးယၤကဲကီး တနံၤညါအံၤန့ၣ် ယအဲၣ်ဒိးဟဲတဲပၠးနၤ တၢ်ဂ့ၢ်တခါလၢ ပဝဲဒၣ်ကိးဂၤဒဲးန့ၣ် ပအိၣ်ဒီးတၢ်မိၣ်န့ၢ်သးလီလၢပှၤဂၤအိၣ်လီၤ. ဘၣ်ဆၣ်တနံၤညါန့ၣ် ယအဲၣ်ဒိးတဲပၠးနၤလၢ ပကဘၣ်မုၢ်လၢ်တၢ်စးလီၤဝဲဒၣ်လၢပှၤဂၤအိၣ်န့ၣ် တၢ်လၢပှၤကညီသ့ၣ်တဖၣ်န့ၣ် အဝဲကဟံးဝဲဒၣ်ပှၤတၢ်လၢအဝဲသ့ၣ်ဟံးသ့သ့ၣ်တဖၣ်လီၤ. တၢ်လၢအဝဲသ့ၣ်ဟံးပှၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ် တမ့ၢ်တၢ်လၢပဆၢဒိးန့ၢ်ဘၣ်နီၢ်နီၢ်ဘၣ်န့ၣ်ကအိၣ်လီၤ. အဃိန့ၣ် ပကဘၣ်ပတုာ်တၢ်ဆၢန့ၢ်ဘၣ်တမံၤမံၤလၢပှၤဂၤသ့ၣ်တဖၣ်အအိၣ်လီၤ. နအဲၣ်ဒိးလၢပှၤဂၤသ့ၣ်တဖၣ်ကအိၣ်မူလီၤဂာ်နၤန့ၣ် အဝဲသ့ၣ်အိၣ်မူတသ့ဘၣ်. ဒီးနအဲၣ်ဒိးလၢပှၤဂၤသ့ၣ်တဖၣ်ကဆိကမိၣ်တၢ်တမံၤဃီဒ်သိးနၤန့ၣ် ဆိကမိၣ်ဝဲဒၣ်တသ့ဘၣ်. နတၢ်ဆိကမိၣ်ဝဲ နဆိကမိၣ်လၢအဂ့ၤလီၤ. ဘၣ်ဆၣ်ပှၤဂၤလၢအဂီၢ်န့ၣ် တဂ့ၤဝဲဒၣ်ဘၣ်န့ၣ် အိၣ်ဝဲဒၣ်လီၤ. ဒ်နအဲၣ်ပှၤဂၤဒီးနကဟုကယာ်ပှၤဂၤအသိးန့ၣ် တလိၣ်မုၢ်လၢ်ပှၤလၢနအဲၣ်သ့ၣ်တဖၣ်အဝဲကအဲၣ်နၤဒ်သိးနအဲၣ်အီၤတဂ့ၤ. ခီဖျိသးလၢပှၤကိးဂၤဒဲးန့ၣ် အိၣ်ဒီးတၢ်ဆိကမိၣ်လၢအလီၤဆီလိာ်သးန့ၣ်လီၤ. အဃိန့ၣ် တၢ်ကတိၤဒိအိၣ်ဝဲဒၣ်လၢ နဆၢဒိးန့ၢ်ဘၣ်တၢ်လၢပှၤဂၤအိၣ်ဒ်စးန့ၣ် နအိၣ်ဒီးနနီၢ်ကစၢ်အတၢ်သးခုဒ်အါထီၣ်လီၤ.